နၤလၢအဂ့ၤ တမူတကိးသ့ၣ်တဖၣ်ကိးဒံကိးဂၤနီၤ, တနၤညါအံၤန့ၣ်ဒီး ယကဟဲ update ကုက့ၤတမူတကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ်တၢ်မၤစၢၤနီၤ လၢတမူတကိးနီၤ လၢပှၤလၢအသးအိၣ်မၤစၢၤတၢ်သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး တၢ်သူၣ်ထီၣ်ဝဲဒၣ်နီၣ်တယၢ်တၢၣ်န့ၣ်နီၤ အခီပညီန့ၣ်ဒီး တဟါညါအံၤနီၤ ပဒိးန့ၢ်ဘၣ်တၢ်ကစီၣ်နီၤ လၢပှၤလၢအဘၣ်မူဘၣ်ဒါသ့ၣ်တဖၣ် ပှၤလၢအလဲၤတ့စၢၤတၢ်နီၤ ပှၤလၢအလဲၤတုၤလၢတၢ်ခီၣ်ထံးသ့ၣ်တဖၣ်န့ၣ် တဲပၠးကယၤနီၤ တဲဝဲဒၣ်လၢနီၣ်တယၢ်ထူၣ်န့ၣ်နီၤ ဘၣ်တၢ်သူၣ်ထီၣ်ဘှီထီၣ်အီၤဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံ. မ့ၢ်ဝံၤဘျီန့ၣ်ဒီး အဝဲဒၣ်ဘၣ်တၢ်ထီၣ်လီၤစ့ၢ်ကီးဒီးလံာ်မဲာ်ဖျၢၣ် Welcome to ကီၢ်သူလ့ၤတခါန့ၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံစ့ၢ်ကီးနီၤ. အဃိသတးဒီးန့ၣ်ဒီး အဲၣ်ဒိးစံးဘျုးလီၤဆီက့ၤနီၤ တမူတကိးပှၤလၢအမၤစၢၤတၢ်သ့ၣ်တဖၣ်ကိးဒ်နီၢ်ဂၤဒဲးဒိၣ်မးနီၤ ခီဖျိလၢသုတၢ်သူၣ်အိၣ်သးအိၣ်နီၤ ခီဖျိလၢသုတၢ်မၤစၢၤတဘျီညါအံၤန့ၣ်နီၤ တၢ်ဖံးတၢ်မၤတခါအံၤန့ၣ် ဝံၤတဲာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးတကးဒံးဘၣ်ဒီး ပစံးဘျုးစံးဖှိၣ်ဘၣ်စ့ၢ်ကီး ပှၤလၢအလဲၤတ့စၢၤ ပှၤလၢအလဲၤမၤစၢၤတၢ်သ့ၣ်တဖၣ် ဘၣ်မနုၤအဃိသတးလဲၣ် တၢ်လီၢ်နီၤ ဖဲလၢ တၢ်သူၣ်ထီၣ်ဝဲဒၣ်နီၣ်တယၢ်အတၢၣ်အလီၢ်န့ၣ် ကဲဝဲဒၣ်ပယီၤအတၢ်အသုးကလၢၤအလီၢ်လံၤ. အဃိသတးဒီးန့ၣ်ဒီး တၢ်လီၢ်ဖဲန့ၣ်န့ၣ် အဝဲလီၤဂာ်ဘၣ်ယၤလၢ ဘိန့ၣ် အိၣ်လီၤတဲာ်ဒံးတနီၤ အိၣ်လီၤတဲာ်ဒံးတနီၤ လၢ video လၢပှၤဆှၢန့ၢ်ယၤလၢယတ post လီၤဘၣ်သ့ၣ်တဖၣ်န့ၣ် အိၣ်ဝဲဒၣ် ပှၤတဲဝဲဒၣ်လၢအိၣ်ဒီးဘိ အဃိသတးဒီး ဘၣ်အိၣ်စ့ၢ်ကီးဒီးတၢ်ပလီၢ်သူၣ်ပလီၢ်သးဒီး ယဆိကမိၣ်သးခါခါအံၤန့ၣ်ဒုး ပှၤကလဲၤထၢက့ၤဝဲဒၣ်ဝံၤလံဧါသုနီၤ. ယဆိကမိၣ်သးနပာ်ယဃာ်ကန့ၣ်ကဲထီၣ်ဘၣ်နီၤ. ဘၣ်မနုၤအဃိသတးလဲၣ် ခဲကီးပှၤလဲၤထီၣ်လဲၤလီၤနီၤ ပှၤမ့ၢ်မၤဘၣ်ဖုး တၢ်ရဲၣ်တၢ်ကျဲၤတခါခါနီၤ ဘၣ်ယိၣ်လၢပှၤကလဲၤယီၢ်ဘၣ်ဖုးဝဲဒီး ခဲကီး ကကဲထီၣ်တၢ်ဘၣ်ဒိဘၣ်ထံးနီၤ. အဃိသတးန့ၣ်ဒီး ယဆိကမိၣ်သးလၢပှၤကသုးကျဲၤဝံၤက့ၤဝဲဒၣ်လံနီၤ. အဃိသတးန့ၣ်ဒီး စံးဘျုးစံးဖှိၣ်က့ၤနီၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ. ယဆိကမိၣ်သးလၢယဲဒၣ်ဒီးယလဲၤတတုၤလၢတၢ်လီၢ်ဖဲန့ၣ်ဘၣ်နီၤ. ပှၤလၢအလဲၤတုၤသ့ၣ်တဖၣ် ယဆိကမိၣ်သးလၢပှၤလၢအထံၣ်ဘၣ်ဝဲဒၣ်န့ၣ်ဒီး ကွၢ်ကၠိလၢအယံၤဒုးဖျါဝဲဒၣ်ဃံဃံလၤလၤန့ၣ်လီၤ. ဒီးတၢ်ဂီၤလၢလံာ်မဲာ်ဖျၢၣ် Welcome to ကီၢ်သူလ့ၤတခါန့ၣ် ယဲဒၣ်န့ၣ်ဒုးပှၤဆှၢန့ၢ်ယၤဒုးပှၤဆှၢန့ၢ်ယၤလံ ဘၣ်ဆၣ်နာ်က့ဒီး ယတ post လီၤဘၣ်ဘၣ်နီၤ. ဒီးပထံၣ်ဘၣ်လၢပှၤဟံးန့ၢ် ဒီးပှၤဖိးလီၤဝဲဒၣ်တဘျုးဂၤညါလံနီၤ. အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်နီၤ. ဘၣ်မနုၤအဃိသတးလဲၣ် အဝဲအံၤ တမ့ၢ်တၢ်ဘံၣ်တၢ်ဘၢဘၣ်နီၤ, တမ့ၢ်တၢ်ဘံၣ်တၢ်ဘၢဘၣ်, မ့ၢ်ဝဲဒၣ် တၢ်ဖံးတၢ်မၤတခါနီၤ လၢဘၣ်တၢ်မၤဝဲဒၣ်နီၤ ဝံၤဝဲဒၣ်ဂ့ၤဝဲဒၣ် ခဲလၢာ်ခဲဆ့လံန့ၣ်လီၤ. စံးဘျုးစံးဖှိၣ်က့ၤနီၤ ပှၤလၢအဟ့ၣ်လီၤစ့ ပှၤလၢအလဲၤမၤတၢ်သ့ၣ်တဖၣ် ပှၤလၢဟ့ၣ်လီၤကပၢၤကဝါ ပှၤလၢဟ့ၣ်လီၤတၢ်ဆၢကတီၢ်သ့ၣ်တဖၣ် ကိးဒ်နီၢ်ဂၤဒဲးနီၤ. ဒီးဖဲတၢ်ဂီၤမူတခါအံၤ ယတဲဝံၤဘျီန့ၣ် အဝဲဒၣ်ယက post လီၤစ့ၢ်ကီး သရၣ်မုၣ်နီၢ်ဖါ အတၢ်ကတိၤစံးဘျုးစံးဖှိၣ်နီၤ လၢနီၣ်တယၢ်တၢၣ်မဲာ်ညါစ့ၢ်ကီးနီၤ. အဃိသတးဒီးန့ၣ်ဒီး အိၣ်ခိးကွၢ်လၢ်ဘၣ်နီၤ. ဖဲယတဲတၢ်တခါအံၤကတၢၢ်ဘျီ ယကဒုးကွၢ်က့ၤ တမူတကိးသ့ၣ်တဖၣ်လၢသရၣ်မုၣ်နီၢ်ဖါ အတၢ်ကတိၤန့ၣ်လီၤ. အဃိသတးဒီး လၢခံကတၢၢ်န့ၣ် စံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးဒိၣ်မးန့ၣ်လီၤ. မ်ယွၤကဆိၣ်ဂ့ၤဆိၣ်ဝါက့ၤသု, တၢ်ဘျုးလီၤ. ကထီၣ်လီၤ. တခါအံၤန့ၣ်မ့ၢ်နီၤ တဟါညါန့ၣ်န့ၣ် ပဟဲအိၣ်ဝဲဒၣ်လၢ အဝဲဒၣ်ဖဲဖဲတၢ်လီၢ်တလီၢ်န့ၣ် ပှၤကိးဒ်လဲၣ် ရထၣ်, နရထၣ်, နရထၣ်, ဖဲဖဲန့ၣ်လၢအပူၤကွံာ် ပှၤဟဲ ပှၤကလုာ်ဒူၣ်ဖိ ပှၤသုးဖိမ့ၢ်နီၤ ပမ့ၢ်ဒၣ်တဲတၢ်ကတိၤလၢ အဝဲဖဲအထီၣ်န့ၢ်က့ၤတၢ်လီၢ်တတီၤအံၤမ့ၢ် ဖဲအတီၤတၢ်ဃီၤလိာ်သးဒီးကီၢ်လဲၤထၣ်န့ၣ်န့ၣ် ဖဲဖဲန့ၣ်န့ၣ် ပစံၣ်ညီၣ်ဝဲဒၣ်လၢဖဲ ဆၢထၢၣ်ဝဲဒၣ်ဖဲဖဲအံၤ ဒီးပပျးသုမ့ၢ်နီၤ ဒီးပဒီသကိးသ့ၣ်တဖၣ်နီၤ ပဝဲ TBC ပှၤမၤသကိးတၢ်ဖိ ဒီးပှၤဘှီတၢ်ဖိတနီၤ ဒီးပှၤသုးမုၢ်သံၣ်ဘိသ့ၣ်တဖၣ်နီၤ ပဟဲဒီးပဟဲဘှီထီၣ်က့ၤဝဲဒၣ် လံာ်မဲာ်ဖျၢၣ်လၢအဝဲဒၣ် Welcome to ကီၢ်သူလ့ၤမ့ၢ်နီၤ ကွဲးလီၤဝဲဒၣ်ခဲကဲန့ၣ် ပအိၣ်လၢအမဲာ်ညါဒီးဝံၤဝဲလံ လံာ်မဲာ်ဖျၢၣ်နီၤ ဘၣ်တၢ်ထီထီၣ်ဝံၤဝဲလံ ဒီးမ့မ့ၢ်လၢအခီၣ်ထံးဟီဒ်န့ၣ် တၢ်ဖိအီၤတဝံၤတဝၢ်ဒံးဘၣ် သနာ်က့ခဲကဲဟီဒ်န့ၣ်န့ၣ် ပကဒုးပျးဆိသုဒံးမ့ၢ်နီၤ အဃိန့ၣ် တၢ်လံာ်မဲာ်ဖျၢၣ်လၢပဆီလီၤအီၤခဲခဲအံၤသ့ၣ်တဖၣ်န့ၣ်န့ၣ် တမ့ၢ်ပဆီလီၤသုသုဘၣ် လၢာ်ဝဲဒၣ်ဒီးအလုၢ်အပှ့ၤမ့ၢ်နီၤ ဒီးအလုၢ်အပှ့ၤလၢအလၢာ်သ့ၣ်တဖၣ်န့ၣ်န့ၣ် ပှၤလၢအဆီၣ်ထွဲမၤစၢၤပှၤသ့ၣ်တဖၣ်န့ၣ်န့ၣ် ဒ်ပသ့ၣ်ညါဘၣ်အသိးန့ၣ် ပဒီပုၢ်ဝဲၢ်သ့ၣ်တဖၣ်အိၣ်ဝဲဒၣ်လၢကီၢ်ချၢမ့ၢ်နီၤ ကီၢ်ချၢန့ၣ်န့ၣ် အဝဲသ့ၣ်ပာ်ဖှိၣ်သကိးလီၤအသးအကျိၣ်စ့သ့ၣ်တဖၣ် ဒီးတနီၤနီၤန့ၣ် ဆှၢလီၤဝဲဒၣ်ခီဖျိလၢ အဝဲဒၣ် ဒီပုၢ်ဝဲၢ်ခွါသးဘိမ့ၢ်နီၤ ဒ်ပကိးဘံလၢထံထံမ့ၢ်နီၤ ဒီးအဝဲဒၣ် ပကၠီဒိးတဲနံၤအီၤအိၣ် ဒီးတဘျီဃီပသရၣ်ဖိလၢအအိၣ် ဒီးတနီၤဟဲခီဖျိဝဲဒၣ်လၢယအိၣ်မ့ၢ်နီၤ, တၢ်မၤစၢၤဟဲလၢအကျဲအါပူၤအါဘိလၢကီၢ်ပူၤလၢကီၢ်ချၢလၢကီၢ်ဆၢမ့ၢ်နီၤ, ခီပညီန့ၣ် ဟဲအကျဲလၢကျဲအါဘိ ဒီးခဲခဲန့ၣ်န့ၣ် ပဟဲဒီးပထီထီၣ်ဝဲဒၣ်ဝံၤဂ့ၤဂ့ၤဘၣ်ဘၣ်လံ ဒီးပအဲၣ်ဒိးဒုးပၠးက့ၤပှၤလၢအဆီၣ်ထွဲမၤစၢၤလိာ်တၢ်သ့ၣ်တဖၣ်ခဲလၢာ်မ့ၢ်နီၤ, လၢသုစူဘျုးလီၤဃုာ်တၢ်မၤစၢၤသ့ၣ်တဖၣ်မ့ၢ် လၢသုတၢ်ပာ်ဖှိၣ်မၤသကိးအဃိသတးဒီး လံာ်မဲာ်ဖျၢၣ်ဒီးနီၣ်တယၢ်ထူသ့ၣ်တဖၣ် နီၣ်တယၢ်တၢခီၣ်ထံးသ့ၣ်တဖၣ်ထီၣ်ဝဲဒၣ်လံမ့ၢ်နီၤ, အဝဲန့ၣ်ဒုးပၠးက့ၤသုကိးဒံနီၢ်ဂၤဒဲးဒီးပစံးဘျုးက့ၤသု, ကစၢ်ယွၤကဆိၣ်ဂ့ၤက့ၤသုမ့ၢ်နီၤ, ဒ်သုသးအိၣ်ဒီးသုဟ့ၣ်ဒီးသုမၤလၤကပီၤတၢ်အသိး သုမၤလၤကပီၤက့ၤသုထံသုကီၢ်အသိးမ့ၢ်နီၤ, စံးဘျုးသုဒိၣ်မး, ယွၤကဆိၣ်ဂ့ၤသု, တစိၤဒၣ်သုသးသုတၢ်အိၣ်မူန့ၣ် မ့ၢ်တၢ်ဆၢဂ့ၤဆၢဝါအါလၢသုဂီၢ်န့ၣ်လီၤမ့ၢ်နီၤ, တၢ်ဘျုး.